ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. အဝဲဒၣ်မဟါကတနံၤ ဆိကမိၣ်ကပာ်လီၤတၢ်ကစီၣ်ဒီးသနာ်က့ ဟးလိာ်ကွဲမ့ၢ်နီၤ, ဟးလိာ်ကွဲ ဟးလၢပှၢ်လၢ်ကျါဒီးဟဲက့ၤစဲၤခံ, ဟဲက့ၤစဲၤခံဒီးအဝဲ တၢ်ညၣ်အိၣ်ထီၣ်မ့ၢ်နီၤ, တၢ်ဘၣ်သမုၣ်ဘၣ်လီၤဒုဒီး ယတပာ်လီၤလၢၤဘၣ်. သနာ်က့န့ၣ် မဟါကဒီးဒီပုၢ်ဒီဝဲၢ်တနီၤနီၤအတဲအအိၣ်ယံၤမ့ၢ်နီၤ, ဘၣ်ဃးလၢ အဝဲဒၣ်သုးခိၣ်တၢ်ဘီ တဲဝဲဒၣ်ဒီးပှၤတဖၣ်ဒုးဖီၣ်န့ၢ်မီၤစိရိၤပှၤဒီဒူၣ်ညါနီၤ, ဒီးဆှၢန့ၢ်အတၢ်ဂီၤတၢ်ဖီၣ်အိၣ်, ဒီးတၢ်ကစီၣ် media social လၢအဝဲဒၣ်ပမၤသကိးတၢ်လၢဆဲးကျိးသး social media လၢအဒိၣ်သ့ၣ်တဖၣ်မ့ၢ်နီၤ, ဒ်သိးလၢ အဝဲ မီၤစိရိၤ မ့ၢ်လၢပယီၤ social media တဒ့ထးနးဘၣ်န့ၣ်ဒီး အဝဲဆှၢဝဲအိၣ်က့ၤ. သနာ်က့ အဝဲဘၣ်ဃးတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ် မဟါကအီၤဒုဒီး အဝဲ ယတပာ်လီၤတချုးဘၣ်နီၤ, ခီဖျိယမၤတပ့ၢ်အဃိ sorry. ဒီးတနံၤညါအီၤဒုန့ၣ် အဝဲ ယကဟဲပာ်န့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤမ့ၢ်နီၤ. သနာ်က့တၢ်ကစီၣ်န့ၣ် ယအါတက့ၢ်လၢယဃုထၢန့ၣ် ဘၣ်ထွဲဘၣ်ဃးလၢကညီဖိလီၤ. မ့ၢ်တဘၣ်ထွဲဘၣ်ဃးဒီးကညီဖိတၢ်ဂ့ၢ်တၢ်ကျိၤလၢဒိၣ်ဒိၣ်မုၢ်မုၢ် လၢလီၤတိၢ်လီၤဆီဘၣ်ဒီး အဝဲယတအဲၣ်ဒိးပာ်လီၤစ့ၢ်ကီးဘၣ်မ့ၢ်နီၤ. ဘၣ်မ့ၢ်ဘၣ်ထွဲဘၣ်ဃးဒီးပကညီ အဝဲဒၣ်ပဘၣ်ဟ့ၣ်ပလီၢ်ဒ်လဲၣ် ဒီးကသ့ၣ်ညါထွဲတၢ်ဂ့ၢ်သ့ၣ်တဖၣ်ဒ်လဲၣ်အီၤဒုန့ၣ် ယပာ်လီၤဝဲဒၣ်န့ၣ်လီၤ. အဃိတၢ်န့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်ဘၣ် ဒီပုၢ်ဒီဝဲၢ်မ့ၢ်နီၤ, ဘၣ်ဃးဝဲတၢ်ကစီၣ်အီၤဒုန့ၣ် တဟါညါအံၤကတဲပၠးဒီပုၢ်ဒီဝဲၢ်န့ၣ် သုကသ့ၣ်ညါလီၤမ့ၢ်နီၤ, ဖဲမဟါကသုကထံၣ်ဘၣ်လီၤလၢအဝဲဒၣ် အဝဲ ရၤမတံဒီးဝီၤလ့ၤဘၢၣ်စၢၤ ဖဲန့ၣ်ဒီး အဝဲမီၤစိရိၤအသုးသ့ၣ်တဖၣ်လၢဘၣ်တၢ်ဖီၣ်ချုးန့ၢ်ဝဲန့ၣ် ပၣ်ဃုာ်ဝဲဒီးအသုးခိၣ်တဂၤလၢမ့ၢ်ယဲယံမီၤတဂၤန့ၣ်မ့ၢ်နီၤ, အတၢ်ဂ့ၢ်တၢ်ကျိၤပိာ်ထွဲသးအိၣ်တၢ်ဂ့ၢ်အိၣ်တထံၣ်မ့ၢ်နီၤ. ဘၣ်မနုၤအဃိလဲၣ် ထံၣ်ဝဲဒၣ် Saturday News န့ၣ် ဖိးလီၤဝဲဒၣ်လၢတဲဝဲဒၣ်တၢ်ဂ့ၢ်တခါအံၤ မ်ပှၤကသ့ၣ်ညါထွဲအါတက့ၢ်မ့ၢ်နီၤ, ဘၣ်ဃးလၢပှၤတဂၤအံၤအဂ့ၢ်မ့ၢ်တဲဝဲဒၣ်မ့ၢ်နီၤ. အဃိသတးန့ၣ် တၢ်ကစီၣ်တၢတခါန့ၣ် ကဘၣ်ဃးဝဲဒၣ်လၢမဟါကမီၤစိရိၤ အသုးခိၣ်ဖိတဂၤ လၢဘၣ်တၢ်ဖီၣ်ချုးအီၤဒီးအပှၤသ့ၣ်တဖၣ်ဃုဂၤဖဲ အဝဲဒၣ် အဝဲ Cobra သုးကျိၤဖီၣ်ချုးဝဲဒၣ်န့ၣ်မ့ၢ်နီၤ, ဒီးကျိချံပှၤသၣ်တၢ်စုတၢ်ကဝဲၤဒီဒူၣ်ဒီထၢန့ၣ်, ဒီးတခါဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ဘၣ်ဃးဝဲဒၣ်လၢ အဝဲ သုးက့တၢတကပၤစ့ၢ်ကီးမ့ၢ်နီၤ, တၢ်ဒုးဆူၣ်ထီၣ်ဝဲ ဒီးအဝဲတၢ်နုာ်လီၤခးဝဲဒၣ်ပၢၤကီၢ်တၢ်လီၢ်ခံတီၤ ဘၣ်ဆၣ်သနာ်က့ တၢ်တသ့ၣ်ညါလီၤတံၢ်ဒံးဘၣ်မ့ၢ်နီၤ, ခဲမ့ၢ်မတၤတဂၤခးမတၤတခါန့ၣ်တခါ, ဒီးတၢ်ကစီၣ်လၢလီၢ်ခံကတၢၢ်တခါန့ၣ် ကမ့ၢ်ဘၣ်ဃးဝဲဒၣ်လၢ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢနီၤမ့ၢ်နီၤ. အခဲအံၤန့ၣ် တၢ်ဒုးဖးဆူၣ်ညါလၢသုးက့သၢတကပၤန့ၣ် မ့ၢ်တဃုလၢ social media ပူၤ မ့ၢ်တအိၣ်ဖျါသးလၢအဝဲ video အက့ၢ်အဂီၤ ဘၣ်ဆၣ်သနာ်က့န့ၣ် လၢပသ့ၣ်ညါထွဲန့ၣ် ခဲတၢ်ဒုးညါဖးဆူၣ်ညါမ့ၢ်နီၤ, တၢ်ဒုးဆူၣ်ဒီးတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ် အိၣ်သးဒ်လဲၣ် ကတဲပၠးဒီပုၢ်ဒီဝဲၢ်တဆံးတက့ၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤသၢတခါလၢပကလဲၤဝဲဒၣ်န့ၣ် တနံၤညါပထံၣ်ဝဲဒၣ်လၢအဝဲဒၣ် ဒီးဖိးလီၤဝဲလၢမဟါကၢလံမ့ၢ်နီၤ, ဖိးလီၤဝဲလၢမဟါကၢဒီးအဝဲဒၣ် ယဖးကယီကယီဒီး ကြၢးလၢကဘၣ်တဲပၠးတစဲးတမှဲမ့ၢ်နီၤ, ဒီပုၢ်ဒီဝဲၢ်တဖၣ်ကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ လၢအဝဲဒၣ် ပှၤကနၣ်တၢ်ကစီၣ်သ့ၣ်တဖၣ် ဘၣ်ဃးထံရူၢ်ကီၢ်သဲးကညီဖိသ့ၣ်တဖၣ်မ့ၢ်နီၤ. Saturday News တၢ်ကစီၣ်ပာ်လီၤဝဲဒၣ်ဖဲမဟါကၢလါ September 9 သီအနံၤမ့ၢ်နီၤ, ဒီးလၢ 9 သီတနံၤလံပာ်လီၤဝဲ, သနာ်က့န့ၣ် ယဖးလၢမနၤဂၤဒီး အဝဲတနံၤညါအံၤ ယက့ၤမၤအဝဲရဲၣ်ဘၣ်ထီၣ်ဂ့ၤမ့ၢ်နီၤ, ဒီးအဝဲဒၣ် 2022 အနံၣ် 9 သီန့ၣ် တဲဝဲဒၣ်ဒ်အံၤမ့ၢ်နီၤ, ယဲမ့ၢ်မီၢ်လၢအမ့ၢ်ဝဲဒၣ်တၢ်မၤလ့လ့ စုဒုၣ်စုတီၤဖီလာ် ခမရ 102 အဝဲဒၣ် သုးခိၣ်တဂၤအံၤန့ၣ် တဲဝဲဒၣ် ပှၤတဂၤအံၤ မ့ၢ်ပှၤတဂၤလၢအလီၤဘၣ်ယိၣ်ဒိၣ်မး, ဘၣ်မနုၤအဃိလဲၣ် ပှၤတဂၤအံၤန့ၣ် မ့ၢ်ပှၤတဂၤလၢအရၢၢ်အစၢဒိၣ်မး တဲဝဲဒၣ်နီၤ, ဒီးအဝဲသ့ၣ်ဟံၣ်ဖိဃီဖိန့ၣ် ယဲယံမီၢ်ဟံၣ်ဖိဃီဖိန့ၣ် မ့ၢ်ပှၤလၢဆီၣ်ထွဲဝဲဒၣ်မီၤစိရိၤအသုးတဖုအံၤလၢလၢပှဲၤပှဲၤ, ဒီးနုာ်လီၤပၣ်ဃုာ်ပၣ်ဂီၢ်ဝဲစးထီၣ်လၢအပၢ်နီၤ, အပၢ်တုၤလၢအဖိခဲလၢာ်န့ၣ် ဒီးယဆိကမိၣ်ဒီးအမိၢ်ဒိၣ်တပၣ်ဘၣ်နာ်က့သ့ၣ်တဖၣ် ဘၣ်ထွဲဘၣ်ဃးလဲၣ်နီၤ, ဒီးအဝဲအဖိဒီးအကၠီဒီးအဒ့မုၣ်သ့ၣ်တဖၣ်န့ၣ် မ့ၢ်ပှၤလၢ ဆီၣ်ထွဲဒၣ်မီၤစိရိၤမျးကယၤပှဲၤပှဲၤ, ဒီးတကးဘၣ်အမဲာ်ညါန့ၣ် ပာ်လုၢ်ပာ်ပှ့ၤဝဲဒၣ်မီၤစိရိၤအသုးရူၢ်မဲခိၣ်ကျၢၢ်လၢမ့ၢ် မင်းအောင်လှိုင် ဒ်သိးဒီးအသ့ၣ်ကစၢ်တဂၤအသိးန့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်ဝဲအံၤန့ၣ် ကြၢးဝဲဒၣ်လၢပှၤလၢအဖီၣ်ချုးဝဲယဲမ့ၢ်မီၢ်သ့ၣ်တဖၣ် ပှၤဖီၣ်စုကဝဲၤတဖုလၢလၢ်လၢ်မ့ၢ် KNU ကြၢးသ့ၣ်ညါဝဲယဲမ့ၢ်မီၢ်အဂ့ၢ်လၢလၢပှဲၤပှဲၤနီၤ တဲဝဲ. ယဆိကမိၣ်ဒီးဒ်လဲၣ်ဒ်လဲၣ်ဒီး အဝဲပှၤဖီၣ်တၢ်ချုး သုးခိၣ်သုးလၢဖီၣ်ချုးသ့ၣ်တဖၣ်ဒီး အဝဲမူဒါအိၣ်ဒီးမၤဝဲလၢပှဲၤလီၤမ့ၢ်နီၤ, တၢ်ဂ့ၢ်ကီတဝဲသနာ်က့တဲပၠးသုအဂ့ၢ်ကျိၤမ့ၢ်နီၤ. တၢ်လၢယဲမ့ၢ်မီၢ်တဂၤအံၤန့ၣ် တဲဝဲဒၣ်မ့ၢ်နီၤ, အဝဲယဲမ့ၢ်မီၢ်န့ၣ် သုကထံၣ်လီၤနီၤ, ညၣ်သူသူဝဲလီၤလၢကီၤလၤကဲကဲ တလၢာ်ကဲကဲန့ၣ်မ့ၢ်နီၤ. ယဲမ့ၢ်မီၢ်တဂၤအံၤန့ၣ် အဝဲဒၣ် အိၣ်ဝဲဒၣ်အလီၢ်အစိၤအလီၢ်ကျဲန့ၣ် အိၣ်ဝဲလၢကဆ့ကီၢ်စဲၣ်မ့ၢ်ဝဲမ့ၢ်နီၤ, အိၣ်လၢကဆ့ကီၢ်စဲၣ် ကိးဒၣ်မံၤလၢမိၢ်ည့ကီၢ်ဆၣ်ဖဲဖဲန့ၣ်, လၢကဆ့ကီၢ်စဲၣ်မိၢ်ည့ကီၢ်ဆၣ် လၢအအိၣ်လၢနါမါအဝ့ၢ်ဖဲဖဲန့ၣ်မ့ၢ်နီၤ, နါမါ sorry ဒီပုၢ်ဝဲၢ် နါမါအဝ့ၢ်ဖဲဖဲန့ၣ်, ဒီးအပၢ်န့ၣ် ယဲမ့ၢ်မီၢ်တဂၤအံၤန့ၣ် အပၢ်န့ၣ်မံၤဝဲလၢ အဝဲဒၣ် အပၢ်န့ၣ်မံၤဝဲလၢမီၢ်မီၢ်မ့ၢ်နီၤ, အပၢ်န့ၣ်မံၤဝဲလၢမီၢ်မီၢ် ဒီးအပၢ်န့ၣ်မ့ၢ်ဝဲဒၣ် မီၤစိရိၤအသုးလီၢ်လံၤတဂၤလၢအမ့ၢ်ဝဲဒၣ် မိၢ်ည့ ခမရ အဝဲ 385 အသုးရ့ၣ်မ့ၢ်နီၤ, အပၢ်န့ၣ်, ဒီးခဲခဲန့ၣ် အပၢ်န့ၣ်အီၣ်ပစ္စည်းမ့ၢ်နီၤ, အပၢ်န့ၣ်အီၣ်ပစ္စည်း မ့ၢ်ဝဲသရၣ်သၢပျ့ၤလီၢ်လၤန့ၣ်မ့ၢ်နီၤ. ဒီးအကၠီစ့ၢ်ကီးန့ၣ် မ့ၢ်တ့ၢ်ဝဲဒၣ်သုးခိၣ်ဖိတဂၤစ့ၢ်ကီး ဘၣ်ဆၣ်သနာ်က့သံဂ့ၤဖးအံၤလံနီၤ, ကၠီန့ၣ်သံလၢတၢ်ဒုးဝံၤလံ. ဒီးအဒ့မုၣ်စ့ၢ်ကီး ဒိးတ့ဒုးဖျီအသးဒီးမီၤစိရိၤသုးဖိတဂၤဒီး ခဲအံၤလဲၤအိၣ်လဲၤဆိးဝဲဒၣ်လၢသုးကရၢၢ်ပူၤ လၢအဝဲဒၣ်မိၢ်ညံအသုးကရၢၢ်ပူၤ လၢဒီးအဝဲ ထီၣ်ပှၢ်မ့ၢ်နီၤ, ထီၣ်ပှၢ်ဒီးမီၤစိရိၤသုးဒီးလဲၤဝဲဒီး အဝဲသ့ၣ်မ့ၢ်ပယီၤဖှဲးလီၤမ့ၢ်နီၤ, ပယီၤသုးမီၤစိရိၤ တဲလိၤလိၤန့ၣ်န့ၣ်လီၤ. လၢတၢ်န့ၣ်အဃိတကးဘၣ်မဲာ်ညါန့ၣ် အဝဲဒၣ် ယဲယ့မီၢ်တဂၤအံၤန့ၣ်မ့ၢ်နီၤ, ယဲယ့မီၢ်တဂၤအံၤန့ၣ် အဝဲဖဲဝဲထီၣ်ကၠိအခါန့ၣ်နီၤ, ဝဲထီၣ်ကၠိအခါန့ၣ် ဝဲထီၣ်ကၠိအခါ ထီၣ်ဝဲဒၣ်ဖဲတၢ်လီၢ်န့ၣ်လၢအမ့ၢ်ဝဲဒၣ် ကိးဝဲဒၣ်တၢ်လီၢ်န့ၣ် sorry ဒီပုၢ်ဝဲၢ် တၢ်လီၢ်န့ၣ်လၢအမ့ၢ်ဝဲဒၣ် ကိးဝဲဒၣ်လၢမိၢ်ညံ အဝဲတီၤထီၣ်ကၠိဖဲဖဲန့ၣ်, ဒီးဖဲ 2010 ဒီး 2011 န့ၣ်နီၤ, 2010 2011 န့ၣ် အဝဲဖျိထီၣ်ဝဲတီၤ 10 ဝံၤ, ဒီးအဝဲလဲၤထီၣ်ဝဲဒၣ် DSA အဝဲသုးခိၣ်ဖိတၢ်မၤလိ ဘိလီသ့ဒါဖဲန့ၣ်မ့ၢ်နီၤ, ဒီးအဝဲဖျိထီၣ်ဝဲဒၣ် ဒီးအဝဲမ့ၢ်ဝဲဒၣ်ပှၤနီၣ်ဂံၢ် 57 ဖုတဖုမ့ၢ်နီၤ, အပၢ်စ့ၣ် 50 ခုမ့ၢ်နီၤ, ဝဲန့ၣ် 57 ဝီတဝီနီၤ. ဒီးဖဲအဝဲမၤလိတၢ်လၢကၠိအကတီၢ်န့ၣ်နီၤ, အဝဲမၤနၢၤစ့ၢ်ကီးကလုာ်ဒူၣ်ဖိသ့ၣ်တဖၣ်လၢကၠိပူၤ ဖဲထီၣ်ကၠိအခါန့ၣ် ခီဖျိလၢအပၢ်န့ၣ်မ့ၢ်ပှၤ မ့ၢ်ဝဲဒၣ်မီၤစိရိၤအသုးအဃိန့ၣ် အဝဲမၤနၢၤမၤဃၣ်ဝဲဒၣ်သမုၣ်သကိးသ့ၣ်တဖၣ်, ပှၤတဲဘူးအီၤတဘူၣ်ဘၣ်, ဟးဒဲဝဲမဲာ်, ဒီးအဝဲ ပိာ်မုၣ်ဖိလၢကွၢ်ဝဲမ့ၢ်ဂ့ၤန့ၣ် ဟးလူၤဖီၣ်ဝဲဒီးပှၤတဲဘူးအီၤတဘူၣ်ဘၣ်, အပိၢ်စၢ်ဒ်န့ၣ်မ့ၢ်နီၤ, အဝဲခီဖျိလၢအပၢ်အမိၢ် အဝဲအမိၢ်အပၢ်မ့ၢ်ပှၤလၢ အဝဲမၤထွဲမီၤစိရိၤ အဝဲတၢ် ဖံးတၢ်မၤတုၤလီၤတီၤလီၤအဃိသတးန့ၣ်လီၤ. ဒီးအဝဲမ့ၢ်ပှၤတဂၤလၢအရၢၢ်အဆၢဒိၣ်မးလၢအမၤလိတၢ်ဆၢကတီၢ်ဒၣ်လဲာ် အမၤနၢၤမၤဃၣ်စ့ၢ်ကီးအတီၢ်ပူၤ သကိးသ့ၣ်တဖၣ် အ classmate သ့ၣ်တဖၣ်စ့ၢ်ကီးန့ၣ်လီၤ. ယဲယ့မီၢ်တဂၤအံၤ ဒီးဖဲန့ၣ်ဝံၤအဆၢကတီၢ်န့ၣ် ဖဲလါ December ဖဲ 2015 လါ December 4 သီန့ၣ် အဝဲဖျိထီၣ်ဝဲဒၣ် DSA အကၠိအံၤမ့ၢ်နီၤ, အဝဲဖျိထီၣ်ဝဲဒၣ် အဝဲမီၤစိရိၤသုး အဝဲတၢ်မၤလိကၠိအံၤ အဝဲဖျိထီၣ်ဝဲဝံၤ ဒီးအဝဲဟံးမူဒါ ဒီးစးထီၣ်ဖဲန့ၣ်နီၤ အဝဲအိၣ်ဒီးတၢ်အၢၣ်လီၤအီလီၤသး ဒီးအသုးဒီးကရူၢ်သ့ၣ်တဖၣ်န့ၣ် မ့ၢ်အီၤလဲၣ် စးထီၣ်ကရၢကရိထီၣ်န့ၢ်ပာ်အဝဲသ့ၣ်ဒီး တၢ်ကဲထီၣ်သးဘၣ်ဃးတၢ်ဂ့ၢ်ဝဲအံၤ ဖဲစးထီၣ်ဖဲမီၤစိရိၤဟံးထီၣ်တၢ်စိတၢ်ကမီၤဖဲ 2021 နီၢ်နီၢ်မီၤစိရိၤဟံးတၢ်စိတၢ်ကမီၤ အဝဲဖးယံာ်လံ အဝဲတၢ်မ့ၢ်သးဒီးပာ်ပနီၣ်ဝဲဒၣ်မ့ၢ်နီၤ လၢအဝဲန့ၣ်မ့ၢ်လၢ NUG သ့ၣ် PDF သ့ၣ်ပာ်ပနီၣ်ဝဲဂၤန့ၣ် နီၢ်နီၢ်ဒီးမီၤစိရိၤဒ်ဟံးဘၣ်တၢ်စိတၢ်ကမီၤလၢပျၢၤလံၤလံၤလံ လၢပပှၤကလုာ်ကညီဖိဖီခိၣ်ဒီးမ့ၢ်တဲထီၣ်ကတိၤ သနာ်က့န့ၣ် ဖဲ 2021 လါမ့ၤ 26 သီအနံၤန့ၣ် လါမး sorry လါမး 26 သီအနံၤန့ၣ် တဲဝဲဒၣ် ဖဲန့ၣ်ဝံၤန့ၣ် အဝဲဒၣ်မ့ၢ်အီၤလဲၣ်န့ၣ် ဒုးကရၢကရိန့ၣ် အဝဲသ့ၣ်တၢ်ကရၢကရိတဖု ဒီးအဝဲသ့ၣ်တဖုန့ၣ် မ့ၢ်ပှၤတဖုလၢ အအိၣ်ဒီးတၢ်အၢၣ်လီၤသး တုၤတုၤလၢကမၤ အဝဲသ့ၣ်ကလူၤမၤလီၤဘံၣ်လီၤဘၢဝဲဒၣ် ပှၤလၢအထီဒါဝဲမီၤစိရိၤတဖုလၢ်လၢ်န့ၣ် အဝဲကမၤဝဲတုၤလၢအဂ့ၢ်အတဲာ်န့ၣ်လီၤ. အဝဲအိၣ်ဒီးတၢ်တိာ်ပာ်လၢလၢပှဲၤပှဲၤန့ၣ်လီၤ. လၢယဲယ့မီၢ်တဂၤအံၤမ့ၢ်နီၤ. အဃိသတးဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် 7 News တၢ်ကစီၣ်ဖီလာ်ပာ်လီၤဝဲဒၣ်မ့ၢ်နီၤ မ်သုကပီၣ်လိာ်သးလၢအဝဲတၢ်စံးတၢ်ကတိၤအဖီခိၣ်တက့ၢ် တဲဝဲဒၣ်. ပှၤတဂၤအံၤန့ၣ် အဝဲကတိၤတၢ်သ့ ဒီးအဝဲလံၣ်တၢ်သ့ တဲဝဲဒၣ်နီၤ. သနာ်က့န့ၣ် အဝဲသ့ၣ်အဂံၢ်ခီၣ်ထံးန့ၣ် မ့ၢ်ပှၤလၢ မ့ၢ်မီၤစိရိၤအမျးကယၤပှဲၤပှဲၤန့ၣ်နီၤ ပပာ်ပနီၣ်သ့လီၤ. အဃိသတးဒီးဆိကမိၣ် ဒ်လဲၣ်ဒ်လဲၣ်ဂ့ၤဒီး အဝဲတၢ်ခါန့ၣ် ပမၤဘၣ်လီၤနီၤ ပတတဲထီၣ်လၢအဂ့ၢ်လၢၤဘၣ်. တၢ်ကစီၣ်ကွဲးဒ်န့ၣ်ဒီး ယတဲပၠးဝဲဒီပုၢ်ဒီဝဲၢ်ဒ်န့ၣ် မ့ၢ်ဝဲမီၤစိရိၤသုးခိၣ်ဖဲမဟါကသုးခိၣ်တၢ်ဘီသ့ၣ် အဝဲသုးကျိၤဖီၣ်ချုးဝဲတဂၤန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤခါန့ၣ်လီၤ. ဘၣ်ဃးဝဲဒၣ်လၢယဲယ့မီၢ်တဂၤအံၤ အဝဲ ပကတဲလၢအဂ့ၢ်အကျိၤလၢဖုၣ်ကိာ်တကဲးမ့ၢ်နီၤ အဝဲမ့ၢ်ပှၤလၢပှၤရၢၢ်ပှၤစၢၢ်မ့ၢ်နီၤ အဝဲန့ၣ် ဒီးအီၤယတဲအလီၤတဲာ်ကလီၤပဒီး ဖဲလၢအဝဲလဲၤအိၣ်လၢဝ့ၢ်တကူၣ်ပူၤမ့ၢ်ဂ့ၤ အဝဲအိၣ်လၢနေပြည်တော်ခါမ့ၢ်ဂ့ၤမ့ၢ်နီၤ အဝဲမ့ၢ်ပှၤတဂၤလၢ ပှၤတဲအီၤတဘူၣ်ဘၣ် ဒီးအဝဲအိၣ်ဒီးတၢ်ခွဲးတၢ်ယာ် အဝဲအိၣ်ဒီးကျိၣ်စ့သ့ၣ်တဖၣ်မ့ၢ်နီၤ ဒီးအဝဲဟးဃုတၢ်အ့ၣ်လိာ်ဒီးပှၤကညီဘၣ်ဆၣ်သနာ်က့န့ၣ် အနိုင်ကျင့်မ့ၢ်နီၤ ပတဲလဲၣ် အဝဲအနိုင်ကျင့်သမုၣ်သကိးသ့ၣ်မ့ၢ်နီၤ အတိုင်းသူတွေ နိုင်ကျင့်တယ် ပြီးတော့လည်း ဟို သူ့မိတ်ဆွေ သူငယ်ချင်းတွေအပေါ်မှာလည်း နိုင်ကျင့်တယ်ပေါ့နော် ပတ်ဝန်းကျင်လူနဲ့ နိုင်ကျင့်တယ် အဝဲမ့ၢ်ပှၤလၢဟးမၤနၢၤမၤဃၣ်တၢ်ဒ်န့ၣ် ဟးမၤနၢၤမၤဃၣ်တၢ်ဒီးပကတဲလဲၣ် အဝဲကၢ် gangster ပိၢ်စၢ်လိၤလိၤ ခီဖျိလၢအဝဲမ့ၢ်ဝဲဒၣ် မီၤစိရိၤပှၤအဃိန့ၣ်မ့ၢ်နီၤ ဟံးတၢ်ခွဲးတၢ်ယာ် သနာ်က့တနံၤညါဒီး ပသ့ၣ်ညါဘၣ်လံမ့ၢ်နီၤ မဟါကဒီး အဘီမုၢ်လီၤပှီၢ်လံနီၤ ဟဲဃုဝဲကျဲလၢဟဲဝဲဒီးနီၤ ကတၤထီၣ်ဝဲဒၣ်ဖဲ အဝဲကီၢ်သူလ့ၤသုးမုၢ်ဒိၣ်တၢ်ပၢဟီၣ်ကဝီၤ ဟဲလၢကီၢ်သူလ့ၤကီၢ်ပူၤဒီး အဝဲကတၤထီၣ်ဖဲန့ၣ်လံ. သနာ်က့ပကလဲၤကဒီးလၢတၢ်ကစီၣ်ခံခါတခါန့ၣ် ဒီပုၢ်ဒီဝဲၢ်ဘၣ်ထွဲဘၣ်ဃးဝဲဒၣ်လၢတနံၤညါပထံၣ်ဝဲဒၣ်လၢတၢ်ကစီၣ်လၢပာ်ဖျါလီၤဝဲဒၣ်လၢအမ့ၢ်သးလံခန့်ကွဲးလီၤဝဲဒၣ်နီၤ လါ September ထီၣ်ဝဲဒၣ်အသီ 10 2022 အနံၣ်နီၤ လၢပအိၣ်အံၤသနာ်က့လၢန့ၣ် အဝဲ 11 သီလံမ့ၢ်နီၤ ဒီးဖဲလါ September အသီ 10 အနံၤန့ၣ်နီၤ ကဘၣ်ဝဲဒၣ် 9 နၣ်ရံၣ် မံးနံး 40 ဂီၤခီန့ၣ်နီၤ ကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲဒၣ်နီၤ သ့စယၣ်ဟီၣ်ကဝီၤဖဲဖဲန့ၣ် လၢအမ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နီၣ်ဂံၢ် 1 ဒီးအဝဲဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်မ့ၢ် သ့စယၣ်ဟီၣ်ကဝီၤဖဲန့ၣ်နီၤ အဝဲ ကိးဝဲဒၣ်မၢ်လၢပၢၤကီၢ်အရူတဖျၢၣ်န့ၣ်မ့ၢ်နီၤ ပၢၤကီၢ်တၢ်သမံသမိးဒၢနီၤ ဖဲန့ၣ်တၢ်ပိၢ်ဖးထီၣ်ဝဲဒီးတၢ်ခးလိာ်သးကဲထီၣ်ဝဲလီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် တၢ်ဃိထံတလီၤတံၢ်ဒံးဘၣ်နီၤ မ့ၢ်မတၤတဂၤတဖှဲးလၢလဲၤခးဝဲလဲၣ် သနာ်က့န့ၣ် တၢ်ပိၢ်ထီၣ်စ့ၢ်ကီးလၢအဝဲဒၣ်ပၢၤကီၢ်ဝဲၤဒၢးအပူၤဖဲန့ၣ် ဒီးသနာ်က့တၢ်ခးလိာ်သးအိၣ် သနာ်က့န့ၣ် အဝဲဒိးန့ၢ်ဘၣ်တၢ်ကစီၣ်ဝဲလၢကမျၢၢ်သ့ၣ်တဖၣ်သ့ၣ်ညါထွဲတၢ်ဂ့ၢ်လီၤ. မ့ၢ်မတၤတဂၤတဖုဟဲခးဝဲလဲၣ် မ့ၢ်အဖီၣ်စုကဝဲၤဖဲလဲၣ်တဖုခးလိာ်သး ဒီးခးလိာ်သးဒီးမီၤစိရိၤအပၢၤကီၢ်သ့ၣ်တဖၣ်န့ၣ် တၢ်တသ့ၣ်ညါလီၤတံၢ်စ့ၢ်ကီးဒံးဘၣ်နီၤ. ဒီးခံဂၤတခါန့ၣ် မ့ၢ်ဝဲဒၣ် ဖဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်သူလ့ၤသုးမုၢ်ဒိၣ်ပၢဆှၢတၢ်လီၢ်လၢအမ့ၢ်ဝဲဒၣ် အဝဲဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်ဒီးကၠဲၣ်ထိၣ် အဝဲ အကီၢ်ဆၣ်အဘၢၣ်စၢၤလၢအမ့ၢ်ဝဲဒၣ် အဝဲကိးဒၣ် တၢ်တဒါနီၤ တိာ်ထးဖဲဖဲန့ၣ်စ့ၢ်ကီးလၢအပူၤကွံာ်န့ၣ် ပှၤလဲၤတၢ်ဒီး drone ဘျီလံမး တိာ်ထးဖဲန့ၣ်နီၤ. ဒီးပသ့ၣ်ညါဘၣ်ဝဲဒၣ်လၢ အဝဲတနံၤညါအံၤဖဲ အဝဲဒၣ် လၢကညီကီၢ်တပၤန့ၣ် ကဘၣ်ဖဲဟါခီ နၣ်ရံၣ် 10 မံးနံး 50 မ့ၢ်နီၤ. ဆၢကတီၢ်န့ၣ် ကျိဖးဒိၣ်ကျိဖိသီၣ်ပ့ၤပၢၤပာ်ဖဲဖဲတၢ်လီၢ်ဝဲန့ၣ်စ့ၢ်ကီးန့ၣ်လီၤ. ဒီးတၢ်ခးလိာ်သးန့ၣ် တတီၤဒိၣ်ဒိၣ်န့ၣ် ခဲခဲအံၤ တဝံၤဒံးဘၣ်မ့ၢ်နီၤ. ခးလိာ်သးဘၣ်ဖၢန့ၣ်လီၤ ခဲခဲ သနာ်က့န့ၣ် တၢ်ဂ့ၢ်တၢ်ကျိၤဝဲ မ့ၢ်မတၤတဂၤတဖုလၢဟဲခးဝဲကဒီးလဲၣ်န့ၣ် တၢ်တသ့ၣ်ညါဘၣ်. သနာ်က့ဆိကမိၣ်တသီ မ့တမ့ၢ်ခဲမုၢ်ဆ့ၣ်န့ၣ် တၢ်အစၢသ့ၣ်တဖၣ်ကဖျါထီၣ်ဝဲဒၣ်န့ၣ်လီၤ. ဒီးကျိဖးဒိၣ်သ့ၣ်တဖၣ်သီၣ်ဝဲဒၣ်တုၤဒၣ်လဲာ်လၢအထံၣ်လၢအဆံလံနီၤ. တၢ်ခးလိာ်သးကဲထီၣ်ဝဲဒၣ်ဖဲ အဝဲကၠဲၣ်ထိၣ်ဒီးဘံလ့အဘၢၣ်စၢၤလၢအမ့ၢ်ဝဲတၢ်တဒါဖဲန့ၣ်မ့ၢ်နီၤ. ဖဲန့ၣ် အဝဲမီၤစိရိၤ တၢ်သမံသမိးဒၢးတဖၣ်န့ၣ် ပှၤလဲၤနုာ်လီၤခးမ့ၢ်နီၤ. ဒီးခးလိာ်သးခံဂီၤခံကပၤလၢာ်လီၤ. သနာ်က့န့ၣ် မ့ၢ်မတၤခးလဲၣ် ပှၤတသ့ၣ်ညါလီၤတံၢ်စ့ၢ်ကီးဒံးဘၣ်န့ၣ်လီၤ. အဃိတၢ်န့ၣ် ဒ်တၢ်ကစီၣ်ကွဲးဝဲတသ့ၣ်ညါဘၣ်အသိးဒီး ဒီပုၢ်ဒီဝဲၢ် ပတတဲထီၣ်လၢ အဝဲအဂ့ၢ်အကျိၤလၢၤဘၣ်မ့ၢ်နီၤ. သနာ်က့မ့ၢ်ဟဲက့ၤဖျါသး လၢအဂ့ၢ်အကျိၤဒ်လဲၣ် လဲၤသးဒ်လဲၣ်ဒ်န့ၣ် ပကလဲၤကဒီးလၢခံတီၢ်တပတီၢ်န့ၣ်လီၤ. ဒီးတၢ်ကစီၣ်လၢအကတၢၢ်တပတီၢ်ဒ်န့ၣ် မ့ၢ်ဝဲဒၣ်တၢ်ကစီၣ်ဒ်ပဒီပုၢ်ဒီဝဲၢ်မ့ၢ်နီၤ. ဒ်အဝဲဒၣ် လါ September ထီၣ်ဝဲဒၣ်တနံၤညါအံၤ သီ 10 2022 နံၣ် ပသ့ၣ်ညါဘၣ်စ့ၢ်ကီးလၢ People's Spring တၢ်ကစီၣ်ပာ်လီၤက့ၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးဘၣ်ဃးဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ်သုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်အဝဲဒၣ်လၢၢ်ဒိၣ်ကီၢ်ဆၣ်ဖဲဖဲန့ၣ် တၢ်ဒုးမဲာ်တၢ်ဆူၣ်ထီၣ်ဒိၣ်မး တဲဝဲဒီးမူကီၢ်ဆၣ်တကပၤစ့ၢ်ကီး တၢ်ဒုးခဲခဲအံၤန့ၣ် တုၤဒၣ်လဲာ်လၢ ပှၤကဟံးဝဲဒၣ်တၢ်ဆၢကတီၢ်လၢအဝဲ ပကတဲလၢ ပှၤက report ထီၣ်ဘၣ်ဃးတၢ်ဂ့ၢ်တၢ်ကျိၤတချုးခံလီၤသးဘၣ် ခဲတၢ်ဒုးဆူၣ်မးနီၤ သုးက့သၢတကပၤန့ၣ် သနာ်က့မ့ၢ်တအိၣ်ဖျါသးလၢ social media အပူၤဘၣ် သနာ်က့လၢ တၢ်ဂီၤမူအကံၢ်စီဘၣ် သနာ်က့ တၢ်လၢပကြၢးသ့ၣ်ညါထွဲ ဟီၣ်ကဝီၤသ့ၣ်တဖၣ်အံၤ မ့ၢ်ဟီၣ်ကဝီၤလၢ မီၤစိရိၤသ့ၣ်တဖၣ်ယီၢ်တံၢ်မၤနၢၤတံၢ်ဝဲလၢမိၢ်ပၢ်ဖံဖုအစိၤလံအဃိသတးဒီး တၢ်ကဲထီၣ်သးဖျါဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီး ပမၤတၢ်ကစီၣ်မ့ၢ်ဂ့ၤ ဒီပုၢ်ဒီဝဲၢ် ပကွၢ်တၢ်ကစီၣ်မ့ၢ်ဂ့ၤ ပသုတကွၢ်တၢ်တပာ်လၢ တၢ်တဖုဖျါလၢ video လၢဖုဖျါ video ဒ်မ့ၢ်တဂ့ၤ ကီၢ်သူလ့ၤဒီတဘ့ၣ်အပူၤန့ၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်ဟူးဂဲၤဝဲကီၢ်သူလ့ၤဒီတဘ့ၣ်ပူၤလီၤမ့ၢ်နီၤ. အဃိတၢ်န့ၣ် ဒီးတၢ်ဂ့ၢ်လၢကဲထီၣ်သးလၢချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်သုးက့သၢအံၤန့ၣ် တဲဝဲဒၣ်နီၤ အဝဲဘၣ်တၢ်ပာ်ဖျါထီၣ်ဝဲတနံၤညါအံၤ ထံၣ်လၢ KNU န့ၣ် ပာ်ဖျါထီၣ်ဝဲစ့ၢ်ကီးဝဲယဲမ့ၢ်နီၤ တၢ်ဂ့ၢ်တၢ်ကျိၤတခါအံၤမ့ၢ်နီၤ သဝီ 45 ဖျၢၣ် ဒီးဟံၣ်ခိၣ် အဝဲဒၣ် 3182 ဖျၢၣ် ဒီးကမျၢၢ်နီၣ်ဂံၢ်အိၣ်ဝဲဒၣ် 177067 ဂၤအံၤ ကဲထီၣ်ပှၤအိၣ်မူ အိၣ်ဝဲဒၣ်ကဲထီၣ်ပှၤဘၣ်ကီဘၣ်ခဲမ့ၢ်နီၤ လၢစးထီၣ်ဝဲဒၣ်လၢလါ September 7 သီ တုၤလၢခဲခဲအံၤ အဝဲလါ September တနံၤညါသီ 10 ကခီ 11 သီလီၤအနံၤစ့ၢ်ကီးန့ၣ် တၢ်ဒုးတကတၢၢ်ဒံးဘၣ်နီၤ. တၢ်ကဲထီၣ်သးခီၣ်ထံးခီၣ်ဘိန့ၣ် မ့ၢ်ဒၣ်ဒ်အံၤနီၤ ချၢၣ်လွံၢ်ထူၣ်ကီၢ်ရ့ၣ်လၢၢ်ဒိၣ်ကီၢ်ဆၣ် စးထီၣ်ဖဲ လါ September 7 သီ 2022 နံၣ်န့ၣ်နီၤ မီၤစိရိၤအသုးသ့ၣ်တဖၣ်လၢအအိၣ်ဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နီၣ်ဂံၢ်ယဲၢ် သုးက့ယဲၢ်တၢ်လီၢ်သ့ၣ်တဖၣ် ဟဲက့ၤလီၤအဆၢကတီၢ်အခါန့ၣ် တဲဝဲဒၣ် ဖဲဟဲက့ၤလီၤဆၢကတီၢ်အခါန့ၣ် ဒီးပသ့ၣ်ညါဘၣ်ဝဲဒၣ်လၢတၢ်ကဲထီၣ်သးဖဲ ဃဲဒဲ အဝဲဒၣ် သဝီကရူၢ်ဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ သုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ်လၢၢ်ဒိၣ်ကီၢ်ဆၣ် အဝဲ ဂၢၤသးသုးမုၢ်ဒိၣ်အိၣ်ဖဲန့ၣ်မ့ၢ်နီၤ ကီၢ်သူလ့ၤဂၢၤသးသုးမုၢ်ဒိၣ် KNDO သုးရ့ၣ်သၢဖဲန့ၣ် ဘၣ်သဂၢၢ်ခးလိာ်သးဒီး မီၤစိရိၤအသုးဖဲန့ၣ်ဝံၤအလီၢ်ခံ တၢ်ဒုးယံၤဝဲဒၣ်တုၤလၢသၢသီလံနီၤ တၢ်ဒုးယံၤဝဲသၢသီလံ တဝံၤဘၣ်ဒံးဘၣ်အမဲာ်ညါန့ၣ် ခဲအံၤဃဲဒဲသဝီ ကရူၢ်သဝီသ့ၣ်တဖၣ် စးထီၣ်ဝဲလၢ အဝဲလါ September 7 သီ တုၤလၢခဲခဲအံၤနီၤ 2022 နံၣ် တုၤလၢခဲခဲအံၤ လါ September ထီၣ်သီ 10 လံန့ၣ် ဃဲဒဲသဝီကရူၢ်လၢအမ့ၢ်ဝဲဒၣ် သဲခံ တဲဝဲဒၣ် ထူထါ ဃဲဒဲ မူခံ တကိးဒဲ ဒ့ၣ်ဘီခံ ဒိၣ်ဒီခံ ထူဝီစိ ဃးထိၣ်ခံ သဝီခွံဖျၢၣ်အံၤန့ၣ် ပှၤနီၣ်ဂံၢ်အိၣ်ဝဲဒၣ် သဝီခွံဖျၢၣ်အံၤန့ၣ် သဝီတကရူၢ်န့ၣ် အဝဲပကတဲဒိ ကရူၢ်မ့ၢ်နီၤ ကီၢ်ရ့ၣ်ကီၢ်ခီကီၢ်ဆၣ်လီၤလၢကရူၢ်န့ၣ်မ့ၢ် ကရူၢ်ဝဲန့ၣ် သဝီဝဲခွံဖျၢၣ်န့ၣ် အဝဲဒၣ်ဟံၣ်ခိၣ်အိၣ်ဝဲဒၣ် 177 ဖျၢၣ် ဒီးပှၤနီၣ်ဂံၢ်န့ၣ် အိၣ်ဝဲဒၣ်1030 ဂၤန့ၣ်လီၤ. အဃိသတးဒီးလၢသဝီတဖၣ်အံၤ ဒီပုၢ်ဒီဝဲၢ်ယဃ့ကညးဆိသုမ့ၢ်နီၤ အဝဲတဘျီတခီၣ်ဒီးယကိးတလီၤယံၤဘၣ် အခီပညီယ အဝဲကွဲးလၢပယီၤတၢ်ကွဲးဒီး အဝဲယက့ၤကွဲးဖျါထီၣ်က့ၤလၢကညီတၢ်ကွဲးဒ်န့ၣ်မ့ၢ်နီၤ. အဃိသတးဒီး သဝီသ့ၣ်တဖၣ်ယကိးအမံၤမ့ၢ်တလီၤတံၢ်လီၤဆဲးဘၣ်န့ၣ် မ်သုက comment ဒီးကွဲးလီၤတံၢ် ယကမၤနီၣ်မၤဃါလၢခံလၢလာ် တၢ်မ့ၢ်ကဲထီၣ်က့ၤသးလၢဟီၣ်ကဝီၤသ့ၣ်တဖၣ်ဒီး ကမ့ၢ်ဝဲတၢ်လၢအိၣ်တီၢ်တ့ၢ်ဃာ်လၢပကညီတၢ်လီၢ်တၢ်ကျဲ ဒ်တဲတ့ၢ်အသိးလီၤ. ပကိးလၢကီၢ်သူလ့ၤသနာ်က့န့ၣ် ပကီၢ်တဘ့ၣ်အံၤန့ၣ် ပဟီၣ်ကဝီၤအိၣ်ထဲလဲၣ်, ပနီၣ်ဂံၢ်နီၣ်ဒွးအိၣ်ထဲလဲၣ်, အထီထဲလဲၣ်, အဖုၣ်ထဲလဲၣ်, အ area အိၣ်ထဲလဲၣ်, ပကီၢ်သူလ့ၤတဘ့ၣ်လၢပကသူၣ်ထီၣ်န့ၣ် ပကဘၣ်ဃုသမံသမိးဆိဒီးသဝီဟီၣ်ကဝီၤကရူၢ်သ့ၣ်တဖၣ်မ့ၢ်နီၤ. ပကိးမ့ၢ်တဘၣ်ဘၣ် ပမ့ၢ်တနၢ်ပၢၢ်ဘၣ်ဒီး ပကိးနၢ်ဟ့ ပကသူၣ်ထီၣ်နၢ်ဟ့ ပကီၢ်သူလ့ၤမ့ၢ်တၢ်ကလီကလီလီၤ. တၢ်လၢအဝဲအခီၣ်ထံး တၢ်န့ၣ် ပှၤနီၣ်ဂံၢ်သ့ၣ်တဖၣ်ကဘၣ်အိၣ်ဖျါသးမ့ၢ်နီၤ. ဒ်တဲတ့ၢ်အသိးလီၤ. အဝဲဃဲဒဲသဝီကရူၢ်လၢအမ့ၢ်ဝဲဒၣ် သဲခံ, ထူထါ, ဃဲဒဲ, မူခံ, တကိးဒဲ, ဒ့ၣ်ဘီခံ, ဒိၣ်ဒီခံ, ထူဝါစိ, ထူဝါစဲနီၤ, ထူဝါစိ, ဃးထိၣ်ခံ, ခိးဒၣ်ဃးထိၣ်ခံ, ဒီးသဝီသ့ၣ်တဖၣ်အံၤမ့ၢ်ခွံဖျၢၣ်မ့ၢ်နီၤ. ယကိးမ့ၢ်တဘၣ်ဘၣ်ဒီး ဝံသးစူၤ မ်သုကကိးဘၣ်န့ၣ် ယတဲပၠးယၤစ့ၢ်ကီးန့ၣ် ယကဖးက့ၤမ့ၢ်နီၤ ဒီပုၢ်ဒီဝဲၢ်. အဃိသတးဒီးတၢ်ဂ့ၢ်ဝဲအံၤအလီၢ်ခံဝံၤန့ၣ် ပသ့ၣ်ညါဘၣ်လၢဃဲဒဲသဝီကရူၢ်ဖဲဖဲန့ၣ်နီၤ ကၠိသ့ၣ်တဖၣ်ဃုဖျၢၣ် ဘၣ်ပတုာ်ကွံာ်အသးခဲလၢာ်ခဲဆ့န့ၣ်လီၤ. အဝဲဒၣ်မ့ၢ်ဝဲဒၣ်တီၤခၢၣ်သးကၠိ, ဃဲဒဲတီၤခၢၣ်သးကၠိ, သဲခံတီၤခၢၣ်သးကၠိ, ထူထမူတီၤခၢၣ်သးကၠိ, ဒိၣ်ဒီခံ ကိးဒၣ်ဒိၣ်ဒီခံတီၤခၢၣ်သးကၠိ, ဒီးထူဝါစိတီၤခၢၣ်သးကၠိ, မူခံတီၤခၢၣ်သးကၠိ, ကၠိဃုဖျၢၣ်အံၤစ့ၢ်ကီးဘၣ်ပတုာ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ခီဖျိလၢတၢ်ဒုးတၢ်ယၤခဲအံၤအဃိသတးန့ၣ်လီၤ. ကၠိသ့ၣ်တဖၣ်ဘၣ်ပတုာ်ကွံာ်ဝဲခဲလၢာ်ခဲဆ့နီၤ. အဃိသတးန့ၣ် တၢ်သ့ၣ်တဖၣ်အံၤန့ၣ် ပကဘၣ်ဃုကွၢ်ဒီးဘၣ် ဒ်သိးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲဝဲဟီၣ်ကဝီၤသ့ၣ်တဖၣ်တၢ်အိၣ်သးမ့ၢ်နီၤ. သနာ်က့န့ၣ် မီၤစိရိၤအသုးန့ၣ် ဟဲနုာ်လီၤလၢပဟီၣ်ကဝီၤပူၤ ပတြီဆၢအီၤလၢအဂ့ၤကတၢၢ် ဒီးပသုးမုၢ်ဒိၣ်သ့ၣ်တဖၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်နီၤ လၢတၢ်လီၢ်အတီၤ ကီၢ်သူလ့ၤဒီတဘ့ၣ်အပူၤ ဂုာ်ကျဲးစၢးဝဲလၢတၢ်လၢအဂ့ၤလၢအဂ့ၤလီၤ ဒီးဂုာ်ကျဲးစၢးလၢအဂ့ၤလီၤ. ကမျၢၢ်စ့ၢ်ကီးန့ၣ်ခဲအံၤ ဘၣ်အိၣ်စ့ၢ်ကီးဒီး အဝဲတၢ်ကွၢ်ဆၢၣ်မဲာ်ခီဖျိလၢမီၤစိရိၤတဖုအံၤအတၢ်ဖံးတၢ်မၤအဖီခိၣ်န့ၣ်လီၤ. ဒီးလၢတၢ်ကွဲးအဖီလာ်ကတၢၢ်အီၤဒ်န့ၣ် တဲဝဲဒၣ်ဒ်လဲၣ်န့ၣ် တၢ်ကဲထီၣ်သးဝဲဝဲအံၤန့ၣ် စးထီၣ်ဝဲလၢ တမ့ၢ်ထဲလၢအဝဲဒၣ်ဃဲဒဲသဝီကရူၢ်တခါဘၣ် ဖဲလၢၢ်ဒိၣ်ကီၢ်ဆၣ် ကီၢ်ဆၣ်တဘ့ၣ်ဒံးလီၤမ့ၢ်နီၤ. လၢမဟါကၢန့ၣ် မူကီၢ်ဆၣ်န့ၣ်ဖျါအံၤ လၢၢ်ဒိၣ်ကီၢ်ဆၣ်အံၤန့ၣ် သဝီခဲလၢာ်န့ၣ် 45 ဖျၢၣ်မ့ၢ်နီၤ ဝဲဒၣ်မ့ၢ်နီၤ. အဝဲကရူၢ်န့ၣ်ခဲလၢာ်သၢကရူၢ်ညါတဲဝဲနီၤ. ဒီးဟံၣ်ခိၣ်န့ၣ် 3000 ဘျဲၣ် ဒီးပှၤနီၣ်ဂံၢ် 10000 ဘျဲၣ်န့ၣ် ခဲဘၣ်ကဲထီၣ်ပှၤအိၣ်မူ အဝဲဒၣ်ပှၤဃ့ၢ်တမှံဟးဖျိးကဒီးလံနီၤ. အဃိသတးန့ၣ် ပမ့ၢ်က့ၤကွၢ်လၢကီၢ်ဒီတဘ့ၣ်ပူၤတၢ်ကဲထီၣ်သးန့ၣ် အဝဲဒၣ် ပှၤဘၣ်ကီဘၣ်ခဲအါကတၢၢ်န့ၣ် မ့ၢ်ဒၣ်ပကီၢ်သူလ့ၤပူၤလီၤ. ဒီးတၢ်ဒုးနာ်က့အါကတၢၢ်လီၤ ခီဖျိလၢ ကီၢ်သူလ့ၤအတၢ်ဟူးတၢ်ဂဲၤအိၣ်ဝဲဒၣ်လၢတၢ်လီၢ်အါတီၤလၢ သုးမုၢ်ဒိၣ်ဟီၣ်ကဝီၤဆီလီၤသးသ့ၣ်တဖၣ်န့ၣ် ဒီးတဂၤလၢသနၢၣ်န့ၣ် အသ့ၣ်မၤဝဲလၢတုၤလီၤတီၤလီၤမ့ၢ်နီၤ. ပမ့ၢ်တဲဒၣ်တၢ်ကတိၤလၢအဖုၣ်န့ၣ်လၢ အဝဲ KNU KNLA အစုဒုၣ်စုတီၤဖီလာ်န့ၣ် တၢ်ဟူးတၢ်ဂဲၤအိၣ်ဝးတရံးလီၤမ့ၢ်နီၤ. အဝဲဒၣ်ဒ်လဲၣ်ဒ်လဲၣ်ဂ့ၤန့ၣ် အဃိသတးန့ၣ် တၢ်လၢပကသူၣ်ထီၣ်ပထံပကီၢ်မ့ၢ်ဂ့ၤ ပကသူၣ်ထီၣ်ပပှၤကလုာ်အတၢ်လိၣ်ဘၣ်မ့ၢ်ဂ့ၤန့ၣ် ပကဘၣ်ဟံးဃာ်တၢ်ခဲလၢာ် ဒီးကဘၣ်ပာ်ဖှိၣ်ဂ့ၤ ကဘၣ်မ့ၢ်တၢ်ဂံၢ်တၢ်ဘါတခါဃီ, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကဘၣ်မ့ၢ်ဝဲတခါဃီ, ကဘၣ်လဲၤဝဲတခါဃီလၢကဘၣ်မ့ၢ်ဝဲလၢကညီအကျိၤ ဒီးကညီသနူသ့ၣ်တဖၣ်န့ၣ်လီၤ. ပမ့ၢ်ဒုးဖးလၢတက့ၢ်လၢတက့ၢ် ဒ်တဖုမၤလၢတဖုမၤဒီး တကဲထီၣ်တၢ်နီတမံၤဘၣ်. အမ့ၢ်ဒၣ်တၢ်ကလီကလီကျဲလီၤ. တၢ်ခဲလၢာ်န့ၣ် သုးတဖုလၢ်လၢ်မ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, လၢအအိၣ်သူၣ်လီၤသးလၢကီၢ်သူလ့ၤဒီတဘ့ၣ်အပူၤ လၢအဟူးဂဲၤလၢပှၤကလုာ်ဖီခိၣ်, စီၣ်မဲာ်စီၣ်နါလၢပှၤကလုာ်အဂီၢ်သ့ၣ်တဖၣ်န့ၣ် ပပာ်ပနီၣ်လၢအမ့ၢ်ဝဲဒၣ်ကညီဖိလၢအမၤတၢ်လၢအကီၢ်သူလ့ၤအဂီၢ် ဒီးပှၤကလုာ်အဂီၢ်န့ၣ်လီၤ. အဃိသတးန့ၣ် တၢ်ကစီၣ်ဒုးန့ၣ် ကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ် အဝဲဒၣ် တဲထံၣ်ဒီးကမ့ၢ်ဝဲဒၣ်မုၢ်ဂီၤ ဖဲယဲယံမီၤရၤတၢ်ဂ့ၢ်တၢ်ကျိၤ မ့မ့ၢ်လၢပှၤဖီၣ်န့ၢ်ချုးအသုးရ့ၣ်သုးဒ့ဒီးတၢ်ပီးတၢ်လီဘၣ်ဒီး ယတပာ်ဖျါလၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ. ဆိကမိၣ်ဒီးအဝဲဒၣ် အဝဲဒီပုၢ်ဒီဝဲၢ်လၢ ကနၣ်တၢ်ကစီၣ်ဘၣ်ကသ့ၣ်ညါထွဲဒီဒူၣ်လံ အဝဲဟူထီၣ်သါလီၤဖးဒိၣ်လံမ့ၢ်အဃိန့ၣ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲးနီၤ. မ်ပပှၤကလုာ်ကညီဖိခဲလၢာ် လၢအဟူးဂဲၤ လၢပှၤကလုာ်အဂီၢ်မ့ၢ်ဂ့ၤ တဟူးဂဲၤမ့ၢ်ဂ့ၤ လၢသ့ၣ်ညါလီၤသးလၢအမ့ၢ်ကညီ လၢအတမဲာ်ဆှးလိာ်သးလၢအမ့ၢ်ကညီဘၣ်သ့ၣ်တဖၣ်အဂီၢ်ခဲလၢာ် ကီၢ်ပူၤကီၢ်ချၢ ကီၢ်ကပၤကီၢ်မနုၤလဲၣ်သ့ၣ်ညါဘၣ် ကမ့ၢ်ကညီမ့ၢ်သ့ၣ်ညါသးလၢကညီ တမဲာ်ဆှးလိာ်သးလၢယၤ ယမ့ၢ်ကညီ ယတမဲာ်ဆှးလၢကညီဘၣ်သ့ၣ်တဖၣ်န့ၣ်နီၤ. မ်ပပှၤကလုာ်ကအိၣ်ဂ့ၤဒီးတၢ်သဘျ့တၢ်ဃူတၢ်ဖိးတၢ်မၤနၢၤလၢအဆိအချ့ ဒီးအဝဲဒၣ်ပကကွဲးစံၣ်စိၤနုာ်သ့ၣ်တဖၣ် ပတၢ်ဂ့ၢ်တၢ်ကျိၤတၢ်လီၤစၢၤလီၤသွဲၣ် မုၢ်နံၤမုၢ်သီသ့ၣ်တဖၣ်ကအိၣ်တ့ၢ်အတတီၤဘၣ်တတီၤ ပမ့ၢ်က့ၤကွၢ်လၢအပူၤကွံာ်န့ၣ် ခီဖျိလၢပပှၤကလုာ်ကညီဖိအံၤန့ၣ် ပတၢ်မၤနီၣ်မၤဃါတၢ်လီၤတံၢ်လီၤဆဲးတအိၣ်ဘၣ်အဃိသတးဒီး အိၣ်ဒၣ်လၢတကွဲးတခီဒ့တဂၤတၢ်မၤ တခီဒ့တဂၤတၢ်မၤအဃိ တၢ်ဃူတၢ်ဖိးန့ၣ်တအိၣ်နီတဘျီလၢၤဘၣ်. အဃိသတးန့ၣ် တနံၤညါအံၤန့ၣ် အဝဲတၢ်ကစီၣ်တကမ့ၢ်ဒၣ်ထဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ ခိၣ်နၢ်သရၣ်သမါ လၢသုဒိးပၢဒိးဆှၢသးလၢသုပှၤဖီလာ်သ့ၣ်တဖၣ်မ့ၢ်ဂ့ၤ, အဝဲပၢဆှၢအသုသ့ၣ်တဖၣ်မ့ၢ်ဂ့ၤ, ဟ့ၣ်ကူၣ်သု ဒီးဒုးနဲၣ်ကျဲလၢအဂ့ၤသ့ၣ်တဖၣ် လၢတၢ်ကဲထီၣ်လိၣ်ထီၣ်လၢပပှၤကလုာ်အဂီၢ်, တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် မ်သုကဟံးန့ၢ်တၢ်လၢအဂ့ၤန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ.